လၢဂ့ၤ နံၤလၢဂ့ၤတဘျီကဒီး, မ့ၢ်တကိး ဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ် ကၢ်လံၤကညီဖိခဲလၢာ်ခဲဆ့, စံးဘျုးသုအဒိၣ်အါန့ၣ်လီၤ. တၢ်ကစီၣ်တခါအံၤန့ၣ် အဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ် ဘၣ်မတၤဒ်လဲၣ် ข่าวสด ကွဲးလီၤဝဲဒၣ် တၢ်ဃုသ့ၣ်ညါလၢဟီၣ်ခိၣ်ဒီဘ့ၣ်ဝ့ၢ်လၢအလီၤအိၣ် ဝ့ၢ်လၢအထုးန့ၢ်လွဲန့ၢ်ပှၤသူၣ်ပှၤသး လီၤဆီဒၣ်တၢ်ကွဲးဝဲ Gen Z, တၢ်လၢ Gen Z ဒီး ယဆိကမိၣ်တမ့ၢ်တကမၣ်ဘၣ်ဒီး generation season ကဘၣ်မ့ၢ်န့ၣ် ယတလဲၤဃုအါထီၣ်က့ဘၣ် ကိးဝဲလၢ Gen Z ဒီး ပနၢ်ပၢၢ်သ့လီၤ. အခီပညီသးစၢ်ခ့ခါအံၤဒီးပှၤတစိၤခါအံၤန့ၣ် ဟ့ၣ်ဝဲဒၣ်အမၤ vote ဝဲဒၣ်ဝ့ၢ်ဘီကီး နီၣ်ဂံၢ် ဆံးအါလဲၣ် လၢဟီၣ်ခိၣ်ဒီဘ့ၣ်အတၢ်မၤကွၢ်, ပှၤမၤကွၢ်တၢ်တဒူၣ်အံၤ မ့ၢ်ဝဲဒၣ် ဟီၣ်ထဲဒီးတၢ်ဟးဆှၢဝဲဒၣ်ပှၤဟးလိာ်ကွဲသ့ၣ်တဖၣ် tourist ပှၤမံၤဒိၣ်သၣ်တုၤတခါလီၤ လၢအဝဲအိၣ်ဒီးတၢ်မၤကွၢ်တခါအံၤ, ဒီးတၢ်မၤကွၢ်တခါအံၤန့ၣ် အဝဲသူဝဲဒၣ်ပှၤကညီလၢက vote ဝဲဒၣ်န့ၣ် အဂၤ 18,500, 18,500 คน ဒီးဃုထၢစ့ၢ်ကီးဝဲပှၤလၢအအိၣ်လၢခူဒိၣ်ဝ့ၢ်ထီလီၤ. တမၤဝဲလၢပှၤကစၢၢ်ခိၣ်ဒ်သိးယၤဘၣ်. မၤဝဲပှၤအိၣ်လၢဝ့ၢ်ပူၤ စံးဝံလါသ့ၣ်တဖၣ်န့ၣ် လၢ city လၢ Bangkok City ဧါ, အါတက့ၢ်မၤဝဲလၢထံဂၤကီၢ်ဂၤ, Washington City ဧါ, ပကတဲမး Shanghai City ဧါ သ့ၣ်တဖၣ်န့ၣ်, တၢ်ကစီၣ်ဝဲဘၣ်တၢ်ပာ်ဖျါထီၣ်ဝဲအသီ 20 တနံၤညါအံၤလီၤ. ပှၤအမံၤလၢ စးစံကၣ် ဝါထနၣ်ကၠၣ် အဝဲမ့ၢ်ဝဲဒၣ် ပှၤကတိၤစဲဒၣ်ခံဂၤတဂၤလၢဘျီၣ်ဒိၣ် ကီၢ်ကၠီၣ်တဲၣ်အဘျီၣ်ဒိၣ် รองโฆษกสำนักงาน สำนักนายกรัฐมนตรี ဒီးนิตยสารန့ၣ် ပကိးလၢ Time Out နီၤ အဝဲဒၣ် မ့ၢ်ဝဲဒၣ်ပှၤလၢအမံၤဒိၣ်သၣ်တုၤတဖုလၢအရဲၣ်ကျဲၤတၢ်ဖံးတၢ်မၤဒီးဃုသ့ၣ်ညါတၢ်ဝဲအံၤန့ၣ်လီၤ. ဒီးတၢ်မၤကွၢ်ခဲလၢာ်ခဲဆ့န့ၣ် ပာ်ဖျါထီၣ်ဝဲဒၣ် 84 မျးကယၤ 84 เปอร์เซ็นต์ โหวตให้กับกรุงเทพมหานครเป็นอันดับหนึ่ง เมืองน่าอยู่ที่สุดในโลกจากมุมมองของ Gen Z အဃိန့ၣ် အဝဲ vote ဝဲဒၣ်န့ၣ် ဟ့ၣ်ဝဲဒၣ်ဝ့ၢ်ဘီကီးန့ၣ် မ့ၢ်ဝ့ၢ်စံးဝံလါ ဝ့ၢ် city လၢအမုာ်ကတၢၢ်လီၤ. ဘၣ်ဃးလၢပှၤ Gen Z တသ့ၣ်တဖၣ် ပာ်စၢၤသွဲၣ်သီ ပကကိးမးဒ်န့ၣ် လိၤလိၤနီၤ. ဒီးတၢ်မၤကွၢ်န့ၣ် ဟ့ၣ်ဝဲဒၣ်နီၣ်ဂံၢ် 1 တုၤလၢနီၣ်ဂံၢ် 20 န့ၣ် ပကလဲၤကွၢ်ဒီးကွၢ်နီၤ. ဝ့ၢ်ဘီကီး အိၣ်ဝဲဒၣ်လၢနီၣ်ဂံၢ် 1 ကတၢၢ်န့ၣ်လီၤ. တဲဝဲဒၣ်နီၤ လၢ Asia ပူၤမ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ်န့ၣ် ဝ့ၢ်လၢအလီၤမုာ်အမုာ်ဘၣ်ပှၤစၢၤသွဲၣ်သီခါအံၤ คนรุ่นใหม่ generation အသးန့ၣ် မ့ၢ်ဝဲဒၣ်ဝ့ၢ်ဘီကီးန့ၣ်လီၤ. ဒီးမ့မ့ၢ်စံဟဲတရူးအကီၢ်နီၤ အိၣ်ဝဲဒၣ်နီၣ်ဂံၢ် 10, ပၣ်က့ၣ် တရူးယလီၤ 12, တိက့ၤ လၢဖုခီၣ်ကီၢ် 14 နီၤ. ဒီးဘၣ်မတၤဒ်လဲၣ်န့ၣ် လၢပှၤဘၣ် vote န့ၢ်ဝဲဒၣ်လၢကဲနီၣ်ဂံၢ် 1 လဲၣ်န့ၣ် ပှၤစၢၤသွဲၣ်သီ คนรุ่นใหม่ သ့ၣ်တဖၣ်စံးဝဲဒၣ်လၢ အိၣ်ဒီးတၢ်သူၣ်မံသးမုာ် မ့ၢ်ဟဲဟးဘၣ်လၢဝ့ၢ်ဘီကီးန့ၣ် ဒီးတၢ်သူတၢ်စွဲအပှ့ၤတဒိၣ်ဘၣ် ค่าครองชีพ အပှ့ၤတဒိၣ်ဘၣ် ไม่สูง ค่าครองชีพไม่สูง မ့ၢ်ထိၣ်သတြီၤဒီးဝ့ၢ်လၢကါဃၢၤလၢအမံၤဒိၣ်သၣ်တုၤန့ၣ် နလီၤတနၢၤတပှဲၤဘၣ်. အအါတလၢ အပှ့ၤဒိၣ်တလၢ, နမ့ၢ်လဲၤကလီလၢ Brunei ထံၣ်န့ၣ် ခွံတလၢ်ဝဲဒၣ်န့ၣ်, နစ့မ့ၢ်တအိၣ်လၢအဒီကကွဲၢ်ခံကကွဲၢ်ဘၣ်ဒီး နလဲၤအိၣ်တသီခံသီဒီး နဘၣ်ဟဲက့ၤစံၣ်ဖျိး နဘၣ်ကဲထီၣ်ပှၤပျဲၢ်ဖဲန့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢဝ့ၢ်ဘီကီးန့ၣ် တၢ်သူတၢ်စွဲတၢ်လုၢ်တၢ်ပှ့ၤအပှ့ၤတဒိၣ်ဘၣ်, ဒီးမ့ၢ်ဝဲဝ့ၢ်တဝ့ၢ်လၢအအိးထီၣ်တၢ်ခွဲးတၢ်ယာ်လၢပကထံၣ်လိာ်သးဒီးပှၤကလုာ်ကါဃၢၤလၢထံကီၢ်အဝဲန့ၣ်ဝဲန့ၣ်, ဒီးလီၤဆီဒၣ်တၢ်ပှၤယိၤဖိပှၤကၠီၣ်တဲၣ်ဖိသ့ၣ်တဖၣ်န့ၣ် အိၣ်ဒီးတၢ်မဲာ်မုာ်နါဆၢ တၢ်မဲာ်နံၤမဲာ်အ့ တဲဝဲဒၣ်နီၤ. ဒီးပမ့ၢ်လီၤဘၣ်တၢ်ကီတၢ်ခဲတၢ်သံကွၢ်န့ၣ် အဝဲမၤစၢၤပှၤထီဘိလီၤ. မ့မ့ၢ်လၢ เชียงใหม่ city န့ၣ် အိၣ်ဝဲဒၣ်လၢနီၣ်ဂံၢ် 18 နီၤ တဲဝဲဒၣ်နီၤ အဂ့ၤဂၤမံၤဂၤမျိုး ဒီးနီၢ်စးစံကါစံးကဒီးဝဲဒၣ်နီၤ တၢ်ဃုသ့ၣ်ညါအဝဲအံၤ တဲဝဲဒၣ် မ့မ့ၢ်သိးခံခိၣ်န့ၣ် တီလီၤ တီထးလီၤဝဲဘီကီး မ့ၢ်ဝ့ၢ်လၢ အလၢပှဲၤဒီးတၢ်မုာ်တၢ်ခုၣ် အိၣ်ဒီးမ့မ့ၢ်တဲလၢ စန့ၤန့ၣ် ကတဲဘၣ်လၢကၠီၣ်တဲၣ်ကျီၢ်ယၤလဲၣ်နၤနၤ တၢ်လၢစန့ၤန့ၣ် တၢ်ဘၣ်မဲာ်ဘၣ်နါ တၢ်သူၣ်လီသးကွံအကလုာ်ကလုာ် အခီပညီစန့ၤန့ၣ် တမ့ၢ်ထဲလၢ တၢ်မုာ်တၢ်ပျီၣ်ဘၣ် မ့ၢ်ဝဲတၢ်ထုးန့ၢ်ပှၤအသး ဝ့ၢ်တဖျၢၣ် ဒီးပှၤအိၣ်ဝဲဒၣ်ပှဲၤပှဲၤနာ်က့သ့ၣ်ဂ့ၤန့ၣ် တၢ်လဲၤတၢ်က့ၤခါအံၤန့ၣ် ဘီၣ်ထီၣ်ညီထီၣ်ဘၣ်မတၤဒ်လဲၣ် အိၣ်ဒီးလ့ၣ်မ့ၣ်အူလၢတၢ်ဖးဖီ လ့ၣ်မ့ၣ်အူလၢဟီၣ်ခိၣ်ဖီလာ် ဒီးပှၤတီလဲတီဆှၢတၢ်သ့ၣ်တဖၣ်န့ၣ် လၢအကတိၤကီၤလၤကျီၢ်ဘၣ်သ့ၣ်တဖၣ်န့ၣ် ဒုးသ့ၣ်ညါဝဲဒၣ် ဖဲလၢပှၤထီၣ်အကါန့ၣ် ကတိၤတၢ်ဒီး ပှၤလဲၤတၢ်ဖိန့ၣ် ဒုးသ့ၣ်ညါအါထီၣ်ဝဲတၢ်လီၢ်တၢ်ကျဲ ပှၤမ့ၢ်သံကွၢ်ဒီး စ့ပၠးအါထီၣ်ဝဲ အဝဲန့ၣ်ဘၣ်ဝဲဒၣ်ပှၤခ့ခါ အစၢၤသွဲၣ်သီအစိၤခါအံၤန့ၣ် အသးမုာ် တဲဝဲဒၣ် မုာ်တဲဝဲဒၣ်နီၤ ဒီးကၠီၣ်တဲၣ်တၢ်ကတိၤသူဝဲဒၣ် เหมาะกับการใช้ชีวิตของคนรุ่นใหม่ พร้อมสะท้อนภาพลักษณ์ของประเทศไทยในฐานะประเทศเปิดกว้าง มีวัฒนธรรมอันเป็นเอกลักษณ์ และยังครองใจคนทั่วโลกอย่างต่อเนื่อง အဝဲမ့ၢ်ဝဲဒၣ်ပှၤကတိၤစဲတၢ်လၢပဒိၣ်တကပၤစံးဝဲဒၣ် ဒီးပဒိၣ်န့ၣ်အိၣ်စ့ၢ်ကီးဒီးတၢ်ပာ်လီၤသးလၢကမၤဂ့ၤထီၣ်ကဒီး ဝ့ၢ်ဘီကီး လၢအပူၤကွံာ်န့ၣ် ပဒိၣ်န့ၣ်မၤဂ့ၤထီၣ်ဝ့ၢ်ဘီကီးကအိၣ်ဒီးက့ဒီးပှၢ်လၢဝ့ၢ်ပူၤမထံၣ်ဧါ, ဒီးပှၤဟးကျဲန့ၣ်လီၤဆီဆီ ပှၤနီၣ်စဲးကဲးနီၣ်မီၤတပူၤကျဲလီၤဆီ လ့ၣ်ယီၢ်ကျဲလၢပှၤက exercise ออกกำลังกาย အကျဲန့ၣ် အိၣ်လီၤဆီကဒီး, အဃိသတးန့ၣ် အိၣ်နီၤဝဲဒၣ်လၢအကျိၤအကျဲဒၣ်ဝဲဒီး တၢ်ဘၣ်ဝဲဒၣ်ပှၤလၢအဟဲဟးသ့ၣ်တဖၣ်အသး ဒိၣ်မးန့ၣ်လီၤ. ဒီးတကးဒံးဘၣ် ပဒိၣ်န့ၣ် စံးဘျုးဝဲဒၣ်ပှၤထံဖိကီၢ်ဖိ ပှၤခူဖိဝ့ၢ်ဖိကိးဂၤဒဲး လၢဝ့ၢ်ဘီကီး Bangkok City န့ၣ် တဲဝဲဒၣ်လၢ စံးဘျုးသုအဒိၣ်အအါ ခီဖျိလၢသုမ့ၢ်ထံဖိကီၢ်ဖိပှၤဝ့ၢ်ဖိ သုကအိၣ်လၢမုၢ်နံၤမုၢ်ထီၣ်လၢလဲၤလၢလီၤ သုဟဲမၤတၢ်သုဟဲအိၣ်လၢဘီကီးဝံၤ သုလီၣ်ဖျါထီၣ်သုတၢ်မ့ၢ်တၢ် ဒီးတၢ်နံၤကမှံ တၢ်ကဲတံၤကဲသကိးလၢပှၤဟဲဟးလၢ ခူဂၤကီၢ်ဂၤထံဂၤကီၢ်ဂၤအဃိသတးန့ၣ် ပဒိၣ်စံးဘျုးသုအဒိၣ်အအါန့ၣ်လီၤ. အဝဲဒၣ်တၢ်ကစီၣ်တခါအံၤကွဲးဝဲဒၣ်တုၤအံၤဒီး ယဖးတဝီခံဝီဒီး ယတိၢ်အန့ၣ်ဒီးကွၢ်လီၤက့ၤဒိၣ်ဆံးဒိၣ်ဆံး ဘၣ်ဝဲမဲာ်လီၤ တဲပီၢ်တၢ်ကစီၣ်ခံလီၤ. တမၤအါထီၣ်စှၤလီၤနီတဖျၢၣ်ဘၣ် ဒီပုၢ်ဝဲၢ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.